ဂီၤနံၤဟါနၤလၢအဂ့ၤ သမူသကိးသ့ၣ်နီၤ, ဘၣ်တဲမ့ၢ်ဒိၣ်ယဲ မ့ၢ်တဲမ့ၢ်ဆ့ၣ်လီၤဂာ်လံ, ပှၤကညီတနီၤနီၤအိၣ်ဒီးသးပှၢ်တနီၤနီၤနၢ်ဃၢထီၣ်ကန့ၣ်အိၣ်မး, အဃိသတးဘၣ်တဲမ့ၢ်ဒိၣ်တကဲးဖိ, တဟါညါအံၤန့ၣ် အဝဲယကတဲပျးသုတၢ်ဂ့ၢ်တၢ်ကျိၤတခါန့ၣ် ပှၤကွဲးပာ်ဝံၤလံမးနီၤ, အိၣ်လၢအဝဲန့ၣ်ပယီၤကျိာ်ဝံၤလံ ယတဲအီၤန့ၣ်ကမ့ၢ်ဒၣ်လၢပှၤကညီလၢတနၢ်ပၢၢ်ဝဲဒၣ် အဝဲပယီၤကျိာ်သ့ၣ်တဖၣ်အဂီၢ် တၢ်ကစီၣ်န့ၣ် ယဟံးန့ၢ်အဝဲဖဲ အဝဲန့ၣ် KIC တၢ်ကစီၣ်အပူၤမးနီၤ တနံၤညါအံၤလီၤ. KIC တၢ်ကစီၣ်အပူၤ ဘၣ်ဃးလၢသုးက့ခံတၢ်ဂ့ၢ် အဝဲန့ၣ်တၢတခါ, ဒီးခံခါတခါဒုး အဝဲကဘၣ်ဃးဒၣ်ဒီး သုးက့သၢတၢ်ဂ့ၢ်, လၢတမ့ၢ်လၢတၢ်ကစီၣ်အါဒီးဒံးဘၣ် ယအဲၣ်ဒိးတဲအီၤတစဲးဖိ ဒ်န့ၣ်န့ၣ်လီၤ. အဝဲ တဂီၤညါအံၤန့ၣ် အဝဲယထံၣ်ဘၣ်လၢ KIC ကွဲးထီၣ်ဝဲဒၣ်တၢ်ကစီၣ်တခါ စးထီၣ်လၢအဝဲန့ၣ် ပယီၤ ခီပညီန့ၣ် ထုးထီၣ်ဝဲဒၣ် martial law တၢ်ဘျၢမးနီၤ, martial law ဖဲန့ၣ်ဝံၤအလီၢ်ခံန့ၣ် ပထံၣ်ဘၣ်လၢတၢ်လီၢ်ကိးတီၤဒဲးန့ၣ် ဟူးဂဲၤဆူၣ်ထီၣ်ဝဲဒၣ်မးနီၤ, လီၤဆီဒၣ်လၢကရံၣ်နံၣ်န့ၣ်ဆူၣ်ထီၣ်, ဒီးလၢသုးက့ခံန့ၣ်ဆူၣ်ထီၣ်, လၢကညီကီၢ်စဲၣ်အပူၤဒုး တၢ်လီၢ်ဂၤဒုးပတတဲဘၣ်နာ်က့ ပကယါတဘၣ်ဒံးဘၣ်နာ် လီၤဆီလၢသုးက့ခံဒုးလီၤတံၢ်ဟဲတိဘၣ်ကျဲမး ကဟဲထီၣ်သုးက့ယဲၢ်အဂီၢ်န့ၣ် ဟဲဘၣ်ဒၣ်ကျဲဖဲသုးက့ခံအဃိသတးန့ၣ် ခဲန့ၣ် စးထီၣ်ဝဲဒၣ်တၢ်ဖံးတၢ်မၤလံဒီး ဖဲမဟါတနံၤန့ၣ် KIC ကွဲးလီၤဒၣ်လၢအဝဲ ပယီၤသုးလၢအအိၣ်လၢတီအူသ့ၣ်တဖၣ်န့ၣ် ကဟဲထီၣ်ဝဲဒၣ်သုးက့ ခီပညီသုးက့ခံမးနီၤ, ဖဲဟဲထီၣ်ဖဲသုးက့ခံဖဲအဝဲန့ၣ် 13 မံလးမးနီၤ, 13 မံလးဟီန့ၣ် ကျဲလဲၤစၢ်အဝဲန့ၣ် သးထီၣ်ကၠံတဘိ, လ့သိးယၤဒိၣ်တဘိဒီး ဟဲထီၣ်စုဘီကလံတဘိ ဖဲန့ၣ်န့ၣ် အဝဲဒွဲၣ်ဝဲဒၣ်ပှၤဟံၣ်သၢဖျၢၣ်, ဒီးပှၤဟံၣ်သၢဖျၢၣ်အီၤန့ၣ် အဝဲတၢတဖျၢၣ်အီၤန့ၣ် မ့ၢ်ဝဲဒၣ် KNU အခိၣ်အနၢ်အဟံၣ်, ပကတဲဖဲလၢပှၤမၤငြိမ်းချမ်းရေးခါဒီး က့ၤတ့ထီၣ်ဟံၣ်တ့ထီၣ်ဃီမးနီၤ, လၢအဝဲန့ၣ်န့ၣ် ဖဲ 13 မံလးဖဲန့ၣ်မးနီၤ, အဝဲန့ၣ် တၢတဖျၢၣ်န့ၣ် မ့ၢ်ဝဲဒၣ် KNU ခိၣ်နၢ်ဟံၣ် ဒီးတၢ်ဒွဲၣ်အဂီၢ် အဝဲန့ၣ် KIC ကွဲးပာ်ဖျါဒ်န့ၣ်, ဒီးဟံၣ်ခံဖျၢၣ်တဖျၢၣ်အီၤန့ၣ် မ့ၢ်ဝဲဒၣ် PC အခိၣ်အနၢ်, PC ခီပညီန့ၣ် ပအဲၣ်ဒိးတဲလၢဒ်သိး PC ပှၤလၢမၤသကိးတၢ်ဒီး PC သ့ၣ်တဖၣ်န့ၣ် က့ၤအိၣ်လၢ အဝဲန့ၣ် လၢန့ၣ်ပာ်အိၣ်တနီၤမးနီၤ, အဝဲက့ၤအိၣ်ဒ်သိးတီအူန့ၣ်အိၣ်မးနီၤ, အဃိသတးန့ၣ် ဟံၣ်န့ၣ်ဒွဲၣ်ဒၣ်ခံဖျၢၣ်, ဒီးသၢဖျၢၣ်တဖျၢၣ်ဒီး အဝဲန့ၣ်န့ၣ် မ့ၢ်ဝဲဒၣ်သဝီဖိဟံၣ်လၢပှၤဆါအီၣ်ဆဲးလီၤမးနီၤ, အဝဲစံးဝဲဒၣ်လၢခီပညီန့ၣ် တၢ်သ့ၣ်တဖၣ်န့ၣ် မ့ၢ်တၢ်လၢအဘၣ်ထွဲဒီး KNU, မ့ၢ်တၢ်လၢအဘၣ်ထွဲဒီး အဝဲန့ၣ်တၢ်ကရၢကရိ, အဃိသတးဒွဲၣ်ဝဲဒၣ်န့ၣ်လီၤ. ဒီးလၢဂီၤဝဲန့ၣ်န့ၣ် ခီဖျိလၢအဝဲန့ၣ် KNLA တၢ်ထူၣ်ဖျဲးသုးမုၢ်ဒိၣ် အီၤနီၤ, အဝဲန့ၣ်န့ၣ် လၢ PC တဂၤန့ၣ် ခီဖျိလၢ အဝဲ sorry အဝဲ PC တဂၤန့ၣ် ခီဖျိလၢအဝဲန့ၣ်န့ၣ် စးထီၣ်လၢအဝဲန့ၣ် ပယီၤထီၣ်သံတၢ်စိတၢ်ကမီၤန့ၣ် ဟဲက့ၤမၤသကိးက့ၤတၢ်ဒီးသုးက့ခံ, ဟဲက့ၤမၤသကိးတၢ်ဒီးသုးက့ခံအဃိသတးန့ၣ် ပယီၤဒွဲၣ်က့ၤဟံၣ်န့ၣ်လီၤ. ဒီးဆူမဲာ်ညါတခါန့ၣ် ကွဲးစ့ၢ်ကီးဝဲဒၣ်လၢ ဂီၤဝဲန့ၣ်န့ၣ် ဖဲမဟါမုၢ်ဆါခီန့ၣ် ခီဖျိလၢပယီၤလၢကဟဲဆှၢထီၣ်ဝဲဒၣ်တၢ်အီၣ်ဒ်သိး ဟဲထီၣ်ဝဲဒၣ်ဆူသုးက့ယဲၢ်, ဟဲထီၣ်ဝဲဒၣ်ဆူအဝဲန့ၣ်သုးက့ခံလၢဒ်သိးယိၤဒိၣ်ခိၣ်ဂ့ၤ ဘုၣ်ဆၣ်ခံဂ့ၤမ့ၢ် ဖဲလၢဟဲထီၣ်ဝဲအဆၢကတီၢ်န့ၣ် ဖဲလၢဟဲထီၣ်ဝဲဒၣ်အဆၢကတီၢ်န့ၣ် အဝဲ ပကတဲလၢအဝဲန့ၣ် ပှၤယွဲဝဲဒၣ်ဒီးကါ, ဒီးပှၤတၢ်ကွဲးဝဲဒၣ်လၢခီပညီန့ၣ် သုးန့ၣ် ပယီၤသုးန့ၣ်သံဝဲဒၣ်အဂၤ 20, ဒီးကါန့ၣ်ဟးဂီၤဝဲဒၣ်သၢခိၣ်, ဒီးဘၣ်တၢ်မၤဟးဂီၤအဂီၢ်န့ၣ်လီၤ. ခီဖျိလၢပှၤမၤဒ်န့ၣ်အဃိသတးန့ၣ်န့ၣ် အဝဲဟးဒွဲၣ်ဂ့ၤပှၤဟံၣ်ပှၤဃီ, ဒီးဆူမဲာ်ညါစ့ၢ်ကီးန့ၣ် ပနာ်ဒီးပဆိကမိၣ်လၢအဝဲန့ၣ်န့ၣ် ဒ်အဝဲထံၣ်အီၤ martial law တၢ်ကလုၢ်ဝံၤအသိးဒီး ပှၤဟံၣ်ပှၤဃီမ့ၢ်ဂ့ၤ ဒီးဒူဖိသဝီဖိမ့ၢ်ဂ့ၤ ထိမ့ၢ်ဂ့ၤ ဆီမ့ၢ်ဂ့ၤဒီး ကမၤဝဲခဲလၢာ်တဟီ, အဝဲသ့ၣ်အီၤန့ၣ် မ့ၢ်ထံၣ်အီၤတၢ်ကလုၢ်မ့ၢ်ဝံၤန့ၣ် မၤဝဲတဘျီဃီလီၤ. အဝဲန့ၣ်တခါ, ဆူမဲာ်ညါတခါန့ၣ် တၢ်လၢယအဲၣ်ဒိးတဲဂီၤန့ၣ် အဝဲ လၢသုးက့သၢန့ၣ် ဖဲမဟါန့ၣ် အဝဲလၢ ပှၤကညီတနီၤနီၤလၢအိၣ်ဖဲန့ၣ်ဟီဒီးကသ့ၣ်ညါမ့ၢ်နီၤ, လၢဝဲကၠံအသဝီန့ၣ် ပယီၤလဲၤနုာ်လီၤဝဲ, ဒီးဖီၣ်ဝဲဒၣ်ဒူဖိသဝီဖိ ဒီးလၢအဖီၣ်ဝဲအဃိသတးန့ၣ်န့ၣ် တၢ်ဒုးတၢ်ယၤသ့ၣ်တဖၣ် ကဲထီၣ်ဝဲဒၣ်, ကဲထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ အဝဲကဲထီၣ် ဒီးကဒွဲၣ်ဝဲဟံၣ်အဃိတဒွဲၣ်ဒီး ပတသ့ၣ်ညါလီၤတံၢ်ဘၣ်. ဘၣ်ဆၣ်တၢ်ဒုးတၢ်ယၤဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် ဖဲမဟါမုၢ်ဟါလီၤန့ၣ် ကဲထီၣ်ဝဲဒၣ် ဒီဒိၣ်မး သုးရ့ၣ်ဃီးဖဲအဝဲဝဲကၠံ, ဝဲကၠံလိၣ်အါဖဲန့ၣ် သဝီအိၣ်ဖဲန့ၣ် ကျါပူဒီးတခိးပှၤအီလီၤစ့ၣ် ဝ့ၢ်စွဲဖဲန့ၣ်တရၢန့ၣ်နီၤ. နခီဒီးပှၤကညီဒုးစံၣ်ဖးအါလံက့ၤလဲၣ်, အိၣ်ထီၣ်လၢအဘျဲၣ်အစဲးအဘျဲၣ်အမူဒုးအိၣ်တ့ၢ်မ့ၢ်နီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢပကြၢးသ့ၣ်ညါ အဝဲန့ၣ်မ့ၢ်ဒၣ်တၢ်တခါလၢပယီၤကျိာ်ဒုးအိၣ်လံမး, မ့ၢ်ဒၣ်ယကွဲးကီး ယတဲက့ၤလၢကညီကျိာ်လီၤ. ဒီးဆူမဲာ်ညါတခါန့ၣ် အဝဲဒ်သိးလၢမုၢ်တြီၢ်ကီၢ်ရ့ၣ်အပူၤ မ့ၢ်ဂ့ၤသုးက့ကိးဘ့ၣ်ဒဲးနီၤ, တၢ်လီၢ်တၢ်ကျဲလၢအဆှၢဝဲဒၣ် တၢ်အီၣ်တဖျိသ့ၣ်တဖၣ်မ့ၢ်ဂ့ၤ, ဒီးဆှၢဝဲဒၣ် တၢ်အီၣ်တနံၣ်လၢသ့ၣ်တဖၣ်မ့ၢ်ဂ့ၤ ဟဲထီၣ်မုၢ်သဲး ထီၣ်ဝဲဒၣ်ဆူသုးက့ယဲၢ်န့ၣ် အဝဲသ့ၣ်တဖၣ်န့ၣ်ခဲအံၤန့ၣ် ရှဲဝဲဒၣ် ကျဲလၢကဘီယူၤလံန့ၣ်လီၤ. အဃိသတးန့ၣ်ဒီး မ့ၢ်တၢ်တခါလၢအလီၤဘၣ်ယိၣ်လၢ ဒူဖိသဝီဖိအဂီၢ်ဖးဒိၣ်မ့ၢ်နီၤ. နမ့မ့ၢ်သုးဒုတလိၣ်ဘၣ်, သုးတကိးကိးသုးဒုဒၣ်ဒုၣ်ဒါဒီးမၤတၢ်ဃီဝဲဟီ, အစုမုၢ်ချ့ဒီး ပှၤကညီကလီၤ, ပှၤကညီမ့ၢ်စုမုၢ်ချ့ဒီးအဝဲကလီၤလီၤ. အဃိသတးန့ၣ်မ့ၢ်တၢ်တခါလၢ အဝဲန့ၣ်တၢ်ဖ့ၣ်ဆၢဆူၣ်ထီၣ်လၢအဝဲန့ၣ် သိဝဲဒၣ် new tactics ဒီး new operation လၢ ပှၤကညီဟီၣ်ကဝီၤ ဒီးတကးဒံးဘၣ်လၢအဝဲန့ၣ် ကရ့ၣ်နံၣ်ဟီၣ်ကဝီၤစ့ၢ်ကီးန့ၣ် သိဝဲဒၣ်တၢ်တမံၤဃီ, ဒီးလၢအဝဲန့ၣ်န့ၣ် တၢ်လီၢ်အဂုၤအဂၤစ့ၢ်ကီးန့ၣ် အဝဲသိဝဲဒၣ်တၢ်တမံၤဃီန့ၣ်လီၤ. ဒီးဆူမဲာ်ညါတခါန့ၣ် ယအဲၣ်ဒိးတဲကီးတကဲးဖိလၢ ခေတ်သစ် Media, ယဟံးန့ၢ်ဝဲဒၣ် ခေတ်သစ် Media အပူၤမ့ၢ်နီၤ. ဖဲအဝဲန့ၣ်န့ၣ် ဝ့ၢ်တကူၣ် လဲၤသးယၤ အမြို့နယ် ပူၤဖဲန့ၣ်န့ၣ် အဝဲပယီၤသုးသ့ၣ်တဖၣ်န့ၣ် အဝဲတဲဒၣ်လၢပှၤသဝီဖိသ့ၣ်တဖၣ်န့ၣ် အိၣ်ဝဲဒၣ်လၢ တၢ်ပဲာ်မံၤ ခီပညီန့ၣ် သုးအဟီၣ်ခိၣ်အလီၢ်အဃိသတးန့ၣ် တနံၤညါအံၤ ယထံၣ်လၢအဝဲတၢ်ကစီၣ်အါထီၣ်န့ၣ် အဝဲမီလီၤကွံာ်ဝဲဒၣ် ပှၤကညီလၢအအိၣ် ပှၤထံဖိကီၢ်ဖိလၢအအိၣ်သ့ၣ်တဖၣ်န့ၣ် ရပ်ကွက်ရဲဘိမ့ၢ်နီၤ, မီထီၣ်လၢကျဲမုၢ်ခိၣ် မၤဟးဂူာ်ဟးဂီၤဝဲဟံၣ်ဃီ မၤဟးလီၤပှီၢ်ဝဲ ဟီၣ်ခိၣ်ကပံာ်န့ၣ်လီၤ. အဃိသတးန့ၣ် တၢ်လၢပအဲၣ်ဒိးတဲန့ၣ် ဒီးနကဲပှၤဟီၣ်ခိၣ်ဖိဒီး နအိၣ်လၢဟီၣ်ခိၣ်လိၤဒီး မ့မ့ၢ်လီၤ သုးတၢ်ခဲလၢာ်လီၤ, ဒီးမ့ၢ်သုးပှၤဟဲလီၤတံၢ်လၢ မူခိၣ်အတိဂ့ၤတဘၣ်လၢၤဘၣ်. အဃိသတးန့ၣ် မ့ၢ်တၢ်တခါလၢ ပကြၢးသ့ၣ်ညါဒီးပကြၢးဆိကမိၣ်န့ၣ်လီၤ. အဝဲန့ၣ် တၢ်ဘျုးလီၤ.